နံၤလၢအဂ့ၤ ဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်ကိးဒံကိးဂၤဒဲးနီၤ, တနံၤညါအံၤန့ၣ်ဒီး ယဟံးန့ၢ်ကဒီးဝဲဒၣ်တၢ်ကစီၣ်တခါ လၢ PPTV online အဝဲကွဲးလီၤတၢ်ကစီၣ်တခါအခိၣ်တီ လၢယိၤကျိာ်န့ၣ် တဲဝဲဒၣ်လၢ เมียนมาเรียกอดีตทหารอายุไม่ถึง 67 เป็นกำลังสำรอง တဲဝဲဒၣ်အံၤန့ၣ် တၢ်တခါအံၤတၢ်နာ်ချုး နမၤလၢတၢ်ကူၣ်တခါမၤဒီးလံနၤ, ယမ့ၢ်တဲထီၣ်တၢ်န့ၣ် ဆံးအ့သံ တၢ်အံၤအိၣ်တဝီ ယတဲမၢဆ့ၣ်နီၤလၢယကပၤ, တဝီညါယထုးထီၣ်မ့ၢ်သ့ ယကမၢဆ့ၣ်နီၤလၢယကပၤ ယကဒဲတပျံၤကွၢ်မဲာ်ဝဲ, ဘျဲးဘျဲးဒဲးဘျီထံၣ်, မၤတ့ၢ်တၢ်တၤတၢ်ဖးဆူညါ, တၢ်ကစီၣ်အခိၣ်တီန့ၣ် လၢယိၤကျိာ်န့ၣ်ဒီး ယဖးပၠးသုဝံၤလံ, မ့မ့ၢ်လၢပှၤကညီကျိာ်န့ၣ် တဲဝဲဒၣ်ဒ်အံၤ, ပယီၤသုးန့ၣ် ကိးက့ၤဝဲဒၣ်အသုးသးပှၢ်သ့ၣ်တဖၣ်န့ၣ် လၢအနံၣ်တတုၤ တအါန့ၢ်ဒံး 67 နံၣ်ဘၣ်သ့ၣ်တဖၣ်န့ၣ် တဲဝဲဒၣ် ကဘၣ်မ့ၢ်သုးလၢဟဲအိၣ်ဒီးတၢ်ကတဲာ်ကတီၤဃာ်သးသ့ၣ်တဖၣ်န့ၣ်လီၤ. အခီပညီပှၤ 67 နံၣ်သ့ၣ်တဖၣ် တဘၣ်မ့ၢ် 68 ဘၣ်, မ့ၢ် 68 န့ၣ် ဒုးတလၢလံ. နီၢ် 67 နံၣ်လၢအဖီလာ်န့ၣ် ကဘၣ်မ့ၢ်သုးလၢအိၣ်ကတဲာ်ကတီၤ အခီပညီ ဖဲပှၤကိးထီၣ်တဘျီလၢ်လၢ်န့ၣ် ပှၤသ့ၣ်တဖၣ်အံၤ ဘၣ်က့ၤဖီၣ်ထီၣ်ကဒါက့ၤကျိ ဘၣ်လူၤခးကဒါတၢ်တဘျီကဒီးန့ၣ်လီၤ. ဒီးပှၤတဂၤဧၢ တၢ်ပှၤ 67 နံၣ်လၢဒုးတၢ်အံၤဒုး အဆင်တပြေကိးဂၤဒဲးဘၣ်ပျၢ်လဲၣ်နၤ, နီၢ်ပှၤတနီၤနံၣ်တတုၤ 50 ဘၣ်မးန့ၣ် တၢ်ဟးဒ့ခံဒီၣ်ဃီလၢာ်လံဒီး တၢ်ဆူးတၢ်ဆါအီၣ်, အအံၤခါဒၣ်ပှၤ 67 နံၣ်ဘျီဒုး ယဆိကမိၣ်တၢ်သူအီၣ်သ့ဒုး ကအိၣ်ဒံးပူၤဂၤပူၤဂၤလီၤ ယဆိကမိၣ်ဒ်န့ၣ်. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတနံၤညါအံၤလီၤ 30 4 2024 နီၢ်ဖဲဂီၤခီ 8 နၣ်ရံၣ် 42 ပနံးန့ၣ်လီၤ. အယဆိကမိၣ်သးဒၣ်တၢ်အံၤန့ၣ်ဒုး တသ့တဘၣ်လၢၤဘၣ်ဃးလီၤဘၣ်ဒီး နီၢ်လူၤဖီၣ်သုးဒီးလူၤဖီၣ်လံ, မၢန့ၢ်ဆူၣ်ပှၤ 18 နံၣ်တုၤလၢ 35 နံၣ် နီၢ် လဲၤကဲသုးလံ. ဘၣ်ဆၣ်နာ်က့ဒီး အတၢ်န့ၣ်ဒုးတကဲထီၣ်ပာ်ထီန့ၢ်အီၤနီတမံၤနီတကျးဘၣ်. မၤဝဲဒၣ်တဘၣ်လၢၤဘၣ်, ဆှၣ်တရံးက့ၤဝဲတသ့လၢၤဘၣ်အဃိသတးဒီးန့ၣ်ဒီး မၤတဘၣ်ဘၣ်. နီၢ်ပှၤသးပှၢ်လၢအကဲတ့ၢ်လံသုးသ့ၣ်တဖၣ်န့ၣ်ဒီး တဲဝဲဒၣ်သုသးမ့ၢ်တတုၤ 68 နံၣ်ဒံးဘၣ်, မ့မ့ၢ်လၢ 67 နံၣ်အဖီလာ်သ့ၣ်တဖၣ်န့ၣ်ဒီး မၤစၢၤကဒါကွၢ်ထံကီၢ် ဒီးပှၤကလုာ်အဂီၢ်တဘျီကဒီးန့ၣ်လီၤ. တၢ်တခါအံၤတၢ်မိၣ်န့ၢ်သး တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, အဝဲ PPTV အတၢ်ကစီၣ်န့ၣ်ဒီး အဝဲလဲၤဟံးန့ၢ်ဝဲဒၣ်လၢ Irrawaddy အတၢ်ကစီၣ်တဘျီကဒီး, တဲဝဲဒၣ် Irrawaddy ပာ်ဖျါထီၣ်ဝဲဒၣ်ဖဲမဟါတနံၤဖဲ 29 သီန့ၣ်, တဲဝဲဒၣ်လၢပယီၤအသုးမုၢ်ဒိၣ်န့ၣ် အဝဲ ဘၣ်ဃးဒီးသုးလၢခိသူခိၣ်မ့ၢ်ဂ့ၤ, လၢကဘီထံ လၢထံအသုးမ့ၢ်ဂ့ၤ, ဒီးလၢကလံၤကျါအသုးသ့ၣ်တဖၣ်မ့ၢ်ဂ့ၤ, တဲဝဲဒၣ်ပှၤသ့ၣ်တဖၣ်အံၤန့ၣ် လၢကဲသုးန့ၣ်ဒီး အခီပညီအသးနံၣ်ပှဲၤလံ, ဘၣ်က့ၤအိၣ်ဘှံးအိၣ်သါက့ၤလံသ့ၣ်တဖၣ်န့ၣ် ခဲခါအံၤန့ၣ် တဲဝဲဒၣ်တၢ်ကစီၣ်မုာ်လၢသုဂီၢ် ဒ်သိးဒီးသုမၤတ့ၢ်လံထံကီၢ်ဒီးပှၤကလုာ်အဂီၢ် အတၢ်ဖံးတၢ်မၤတုၤလၢသုသးပှၢ်နံၣ် 60 ဒီးသုအိၣ်ဘှံးဘၣ်က့ၤလံသ့ၣ်တဖၣ်န့ၣ် ခဲခါအံၤန့ၣ် တၢ်ဆိၣ်ဂ့ၤတၢ်ဆိၣ်ဝါဟဲက့ၤအိၣ်တုၤသုကဒီးတဘျီလံ. ပှၤလၢအသးနံၣ်တတုၤ 67 ဘၣ်သ့ၣ်, 67 နံၣ်ဘၣ်သ့ၣ်တဖၣ်န့ၣ် တအါန့ၢ် 67 နံၣ်ဘၣ်သ့ၣ်တဖၣ်န့ၣ် ကဘၣ်မ့ၢ်ပှၤလၢတဲဝဲဒၣ်အဂံၢ်ဘါဂ့ၤတက့ၢ်နၤ, တဲဝဲဒၣ်ကန့ၣ်က့ၤ တမ့ၢ်လၢကိးဂၤဒဲးက့ၢ်ဘၣ်. ဒီးကဘၣ်မ့ၢ်ဝဲကန့ၣ်သု, ယဆိကမိၣ်တၢ်ဂံၢ်ဘါတဂ့ၤဘၣ် ကညိၣ်ကညဲဟးကျၢၤကျၢၤတကျၢၤကျၢၤ နမၢက့ၤကဲကဒါသုးဒုးကဲထီၣ်ဘၣ် ကဲထီၣ်တၢ်ဂံၢ်တၢ်ယိးဃီလီၤလီၤ. တဲဝဲပှၤသ့ၣ်တဖၣ်န့ၣ် ကဘၣ်ဟဲက့ၤကဲကဒါက့ၤ ယိၤကိးဝဲဒၣ်လၢ กำลังพลสำรอง တၢ်လၢ กำลังพลสำรอง န့ၣ် အခီပညီဖဲ သုးလၢကဘၣ်အိၣ်ကတဲာ်ကတီၤဃာ်သး ဖဲပှၤကိးထီၣ်တဘျီလၢ် ပှၤသ့ၣ်တဖၣ်န့ၣ် ကဘၣ်လဲၤဒုးတၢ်န့ၣ်လီၤ. အခီပညီတမ့ၢ်လၢပှၤမၢလဲၤတပျၢ်အီၤလၢတၢ်မဲာ်ညါတထံၣ်ဃီဘၣ် တဲဝဲဒၣ်ဒ်န့ၣ်. တၢ်တခါန့ၣ်မ့ၢ်ပှၤကညီကိးဝဲဒၣ်ကလဲၣ်နၤ กำลังพลสำรอง န့ၣ် ပှၤသ့ၣ်တဖၣ်န့ၣ်ဒီး ကဲသုးကတီၤ ကတီၤသုးဧါ ကကန့ၣ်လီၤခါ ယကိးတဘၣ်ဘၣ်. မ့ၢ်ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ပယီၤအသုးပဒိၣ်န့ၣ်ဒီး ဒ်သိးဒီးပသ့ၣ်ညါအပူၤကွံာ်လီၤ. အဝဲထၢန့ၢ်ဆူၣ်ဝဲဒၣ်ပှၤသုးဖိသ့ၣ်တဖၣ်လၢလါ February န့ၣ် လၢကဘၣ်ဟဲကဲက့ၤသံၣ်ကဲက့ၤသုး တဲဝဲဒၣ်ဒီးပှၤလၢ ပကတဲတ့ၢ်မးလၢအကဲတ့ၢ်လံသုးလၢအပူၤကွံာ်သ့ၣ်တဖၣ်န့ၣ် ကဘၣ်တၢ်မၤအါထီၣ်ကဒီးဝဲဒၣ်အသုးန့ၣ် 5 နံၣ်ကဒီး အခီပညီန့ၣ်ဒီး ကဲသုးလံ ကဘၣ်ဟးထီၣ်လံ ပှၤမၤယူၤထီထီၣ်ကဒီးအနံၣ်န့ၣ် 5 နံၣ်ကဒီး ဝံၤဘျီပှၤလၢအဟးထီၣ်လံ ဒီးအိၣ်ဘှံးက့ၤလံသ့ၣ်တဖၣ်သနာ်က့ တဲဝဲဒၣ်စံၣ်တပူၤဘၣ် ပှၤသ့ၣ်တဖၣ်န့ၣ် ဘၣ်ဟဲက့ၤကဲကဒါက့ၤသုးခဲလၢာ်ခဲဆ့န့ၣ်လီၤ. တဝီန့ၣ် တဲဝဲပှၤသ့ၣ်တဖၣ်န့ၣ်ဒီး ကဘၣ်ဟဲနုာ်လီၤကဲကဒါဝဲဒၣ်သုးန့ၣ် တဝီန့ၣ် 5 နံၣ် တဝီန့ၣ် 5 နံၣ် အဝဲန့ၣ် တဲဝဲဒၣ် လၢထံကီၢ်ဒီးပှၤကလုာ်အဂီၢ် လၢထံကီၢ်တၢ်ဘၣ်ဘျုးတၢ်ဒီသဒၢအဂီၢ်န့ၣ်လီၤ. တဲဝဲဒၣ်ဒီးပှၤန့ၣ်ကနၣ်မုာ်ဂ့ၤမး ဘၣ်ဆၣ်နာ်က့ဒီး ယဆိကမိၣ်တၢ်မ့ၢ်ပှၤကသူၣ်ဆူၣ်သးဂဲၤပှဲၤဂၤလဲၣ် တၢ်အံၤ ပှၤကဲသုးဒီးပှၤသးပှၢ်လံဒီး ပှၤဘၣ်သးလၢကအိၣ်ဘှံးအိၣ်သါက့ၤ အအံၤတၢ်န့ၣ်တဒုးအိၣ်ဘှံးပှၤကညီဒီး ဒ်သိးဒီးတၢ်ကစီၣ်ကွဲးဒၣ်လၢပှ့ၤလီၤ တဲဝဲဒၣ်ဖဲအ့ဖြ့ 12 သီန့ၣ်ဒီး ပှၤလၢအိၣ်ဒီးတၢ်ဂံၢ်တၢ်ဘါသ့ၣ်တဖၣ်ကိးဒံကိးဂၤ လၢတုၤဝဲဒၣ်လၢအသးတုၤဝဲဒၣ်လၢ 67 နံၣ်သ့ၣ်တဖၣ်န့ၣ် တဲဝဲပှၤသ့ၣ်တဖၣ်န့ၣ် တုၤမ့ၢ်လၢဘၣ်တၢ်ကိးကဒါက့ၤအီၤ ဒီးအသုဝဲသ့ၣ်တဖၣ်မ့ၢ်တဟဲက့ၤပၢထီၣ်ဘၣ်န့ၣ် ပှၤသ့ၣ်တဖၣ်န့ၣ် တဲဝဲဒၣ် အဝဲကဘၣ် ပကတဲဒ်လဲၣ် ကဘၣ်တၢ်ဟ့ၣ်အီၤတၢ်ကမၣ်ဝံၤဘျီန့ၣ် အစ့ပှၤသးပှၢ်အစ့လၢတလါဂီၢ်တလါဂီၢ်လၢပဒိၣ်ဒုးအီၣ်န့ၣ် တၢ်ကပတုာ်ကွံာ်ဝဲဒၣ်ပှၤသ့ၣ်တဖၣ်န့ၣ်အစ့န့ၣ်လီၤ. ဒီးပှၤသးပှၢ်လံဒီးပှၤတဂၤဧၢ, တၢ်နဒုးအီၣ်ကီးစ့နဝံၤလဲၣ်, တၢ်အိၣ်မူဘၣ်က့ၤဝဲကအီၣ်ဘၣ်က့ၤစ့ပှဲၤလါက့လဲၣ်တၢ်အံၤ, ပှဲၤနံၣ်က့လဲၣ်သံလီၤ. အဃိသတးဒီးန့ၣ်ဒီး ပှၤကသံက့ကွၢ်ဝဲဒၣ်လၢပှၤသးပှၢ်လၢ မုာ်မုာ်ခုၣ်ခုၣ်က့ဒီး တသ့တၢ်တခါအံၤ, ပှၤကအိၣ်ဘှံးအိၣ်သါဘၣ်အဂီၢ်န့ၣ်ဒီး တသ့ကိးကဒါက့ၤဒီးပှၤဘၣ်လဲၤကဲသုးန့ၣ်လီၤ. ဒီးစံးကဒီးဝဲဒၣ်ဒ်အံၤ, တဲဝဲဒၣ် ပှၤလၢအသးအိၣ်ဝဲဒၣ်စှၤန့ၢ် 55 နံၣ်သ့ၣ်တဖၣ်န့ၣ် တဲဝဲဒၣ် ပှၤသ့ၣ်တဖၣ်န့ၣ် လီၤလီၤဆီဆီ ပှၤ 55 နံၣ်လၢအဖီလာ်သ့ၣ်တဖၣ်အံၤန့ၣ် ကဘၣ် ready ဃာ်သး လၢကဘၣ်နုာ်လီၤတခူၣ်လိာ်သးဒီးဒုၣ်ဒါသ့ၣ်တဖၣ်ကိးဆၢကတီၢ်ဒဲးန့ၣ်လီၤ. အခီပညီပှၤသ့ၣ်တဖၣ်န့ၣ်ဒုး တုၤမ့ၢ်လၢတၢ်ဒုးမ့ၢ်ကဲထီၣ်ဃ့လၢထံဃီန့ၣ် ကဘၣ်ထီၣ်လၢတၢ်မဲာ်ညါလီၤ တဲဝဲ. 55 နံၣ်ဒုး ပှၤတနီၤဒုးဂံၢ်ဘါဂ့ၤ, တနီၤဒုးတပ့ၢ်လၢၤက့ဘၣ် ပှၤတဂၤ တဲဝဲဒၣ်လၢ 55 နံၣ်လၢအဖီလာ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် မူဒါမ့ၢ်လီၤဘၣ်လၢကဘၣ်ထီၣ်တၢ်မဲာ်ညါန့ၣ် ကဘၣ်ထီၣ်ဝဲဒၣ်န့ၣ်လီၤ. မ့မ့ၢ်ပှၤသးအိၣ် 55 နံၣ်လၢအဖီခိၣ် တုၤဝဲဒၣ်လၢ 67 နံၣ်န့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ်ဒုး အဝဲပှၤကဟ့ၣ်လီၤမူဒါန့ၣ် ကဘၣ်မ့ၢ်ဝဲဒၣ်ဒ်အံၤ, တဲဝဲပှၤသ့ၣ်တဖၣ်န့ၣ် ကဘၣ်မ့ၢ်ဝဲဒၣ်လၢပှၤအိၣ်ခိးက့ၤတၢ်လီၤ တဲဝဲဒၣ်ဒ်န့ၣ်. နမၢကၠီၤထီၣ်ဒီးကျိတကျီၢ် စံၣ်တဖိစံၣ်တဖှဲးလၢတၢ်မဲာ်ညါလၢတၢ်ဒုးကျီပူၤဒီးတၢ်ကိၢ်တၢ်ဂီၤယဲမၤတဘ့ၣ်ဘၣ်, ပှၤမ့ၢ်အိၣ်ခိးက့ၤတၢ်လီၤ တဲဝဲပှၤသ့ၣ်တဖၣ်န့ၣ်. ဒီးကမ့ၢ်အသး အ 60 ဘျဲၣ် ယနီၣ်ဘၣ်လၢအဝဲသုးခိၣ်စီၤကီၢ်တဲယၤ ဖဲအပူၤကွံာ်ဖဲဖလူ တတီၤဃီလၢယလဲၤဒိဂုာ်ဒီပုၢ်ဒီဝဲၢ်အတၢ်ဂီၤမူန့ၣ်လီၤ. တဲဝဲဒၣ်နပယီၤသုးခံဂၤအိၣ်ခိးက့ၤ တၢ်သးပှၢ်လံဒီးတဲဝဲ ပှၤလဲၤတုၤလၢခီၣ်ထံးဘၣ်တၢ်နပျဲမံတဂဲၤထၢၣ်ဒံး ပှၤဘၣ်လဲၤကိးဂဲၤထၢၣ်ကဒါက့ၤအီၤတဲဝဲ, ဆိကမိၣ်လီၤကမ့ၢ်တၢ်တဒူၣ်အံၤလီၤ. ဒီးတၢ်သးပှၢ်လံဒီး ပှၤဝဲလၢအိၣ်ခိးက့ၤတဲဝဲဒၣ် နီၢ်သးဝဲသ့ဧါ ပှၤလဲၤဖီၣ်ဃာ်ဝံၤဘျီဒီးတၢ် နဘၣ်ကိးလဲၤ နဘၣ်လဲၤကိးဂဲၤထၢၣ်ကဒါက့ၤဒီး တၢ်မံရှ့ၣ်ထီၣ် ဝံၤဘျီန့ၣ်ဒီး ပှၤဖီၣ်တံၢ်ဃာ်ဝံၤဘျီန့ၣ် ပှၤထီၣ်ကိးပသူကိးပတီၤ ပှၤခးပိာ်ကျိ 34 ထံၣ်ဘျီ အအိၣ်လၢတၢ်ကိးကိးဘျီကံၣ်လၢကၠီ အိၣ်တ့ၢ်နီတဂၤလၢၤဘၣ်. အဃိသတးဒီးတဲဝဲဒၣ် နမၤန့ၢ်တၢ်စုကဝဲၤတနီၤတၢ်ဂၤဘၣ်ကံၣ်လၢကၠီ တဖီၣ်ချုးနီတဂၤနီၤ. အဃိသတးဒီးန့ၣ် တဲဝဲဒၣ်ပှၤ 55 နံၣ်တုၤလၢ 67 နံၣ်န့ၣ် ပှၤသ့ၣ်တဖၣ်န့ၣ် ပှၤမၢဝဲဒၣ်အိၣ်ခိးက့ၤလီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးလီၤကဒီးဝဲဒၣ်ဒ်အံၤ, တဲဝဲဒၣ်ပှၤလၢကဲဝဲဒၣ်သုးလၢကတဲာ်ကတီၤသးသ့ၣ်တဖၣ်န့ၣ် တၢ်ကမၤအါထီၣ်ဝဲဒၣ် ဝံသးစူၤကဘၣ်ကဲဝဲဒၣ်သုးန့ၣ် 3 နံၣ် ဒီး 3 နံၣ်မ့ၢ်ထီၣ်ဘးန့ၣ် တၢ်ကမၤအါထီၣ်ကဒီးဝဲတဘျီန့ၣ်တနံၣ် တဘျီန့ၣ်တနံၣ် ကမၤအါထီၣ်ဝဲဒၣ်န့ၢ်ဝဲဒၣ်အါကတၢၢ်န့ၣ် ယဲၢ်ဘျီန့ၣ်လီၤ. အခီပညီ သုးကတီၤသ့ၣ်တဖၣ်အံၤန့ၣ် အသးမ့ၢ်အိၣ်ဝဲဒၣ် 67 နံၣ်န့ၣ် ဘၣ်ကဲအါထီၣ်ကဒီး 3 နံၣ်န့ၣ် တုၤဝဲဒၣ်လၢအနံၣ် 70 ဝံၤဘျီန့ၣ် ပှၤမ့ၢ်မၤအါထီၣ်ကဒီးတနံၣ်တနံၣ်န့ၣ် န့ၢ်ကဒီးယဲၢ်ဝီန့ၣ် နပှၤဖးဝဲန့ၣ် ကဘၣ်ကဲသုးတုၤလၢ 75 နံၣ်န့ၣ်လီၤ. မ့ၢ်တပျၢ်ညါန့ၣ် နကၠီၤကျိနာ်က့ နခးကျိကဲလၢၤဘၣ်ပၠးလံ ပှၤတဂၤဧၢ တၢ်တခါအံၤဒ်လီၤဟီၣ်ကၢ်လီၤဟီၣ်ဒဲးဒိၣ်မး မ့ၢ် online မးတၢ်တခါအံၤ လီၤသးကညီၤဘၣ်ပှၤသးပှၢ်ယံၤ ဒုးအိၣ်ဘှံးအိၣ်သါကွံာ်အီၤ တမၤဝဲဒၣ်ကန့ၣ်ယံၤဘၣ် တၢ်ဘၣ်သးတၢ်ဆိၣ်ဝဲကိးမုၢ်နံၤဒံးဘၣ် ပှၤဆိၣ်ဘၣ်ဒီးအတၢ်တဘျဲဘၣ်ဒံးဘၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးဖျါထီၣ်ကဒီးဝဲဒၣ်ဒ်အံၤ, တဲဝဲဒၣ်လၢအပူၤကွံာ်န့ၣ် ပယီၤသုးလၢအကဲဝဲဒၣ်သုးထွဲးယိၤကိးဝဲဒၣ်လၢ ทหารผ่านศึก သ့ၣ်တဖၣ်န့ၣ် အနီၣ်ဂံၢ်နီၣ်ဒွးလၢကီၢ်ပယီၤပူၤန့ၣ် အိၣ်ဝဲဒၣ်အဂၤ 9000 ဒီးသုးလၢကဘၣ်အိၣ်ကတဲာ်ကတီၤဃာ်သးသ့ၣ်တဖၣ်န့ၣ် အိၣ်ဝဲဒၣ်အဂၤ 16000 တဲဝဲဒၣ်ဒ်န့ၣ်, ဒီး 16000 အံၤန့ၣ် အဝဲန့ၣ်မ့ၢ်ဝဲဒၣ်တၢ်မၤနီၣ်မၤဃါလၢ 2021 ဒီးလၢကီၢ်ပယီၤအပူၤ ဝ့ၢ် 330 ဖျၢၣ်န့ၣ် ဝ့ၢ်လၢအအိၣ်ဒီးသုးလၢအထွဲးသ့ၣ်တဖၣ်န့ၣ် 308 ဝ့ၢ်, အခီပညီန့ၣ် အိၣ်ဘူးကကိးဝ့ၢ်ဒဲးဃၣ်ဃၣ်ဃီ တဲဝဲ, ပှၤသ့ၣ်တဖၣ်န့ၣ် မ့ၢ်ဘၣ်တၢ်ကိးကဒါက့ၤအီၤ ကဘၣ်လဲၤဝဲဒၣ်ကိးဒံကိးဂၤ ဃူဃူဖိးဖိး, မုာ်ဂ့ၤ ကဘၣ်လဲၤ, တမုာ်ဂၤ တမုာ်ဘၣ်ဂ့ၤဂ့ၤ ကဘၣ်လဲၤန့ၣ်လီၤ. ဝံၤဘျီန့ၣ် တဲကဒီးဝဲဒၣ်ဒ်သိးဒီးပသ့ၣ်ညါလၢအပူၤကွံာ်အသိးလီၤ. ဘၣ်တၢ်မၢဆူၣ်ဝဲဒၣ်ပိာ်ခွါ 18 တုၤလၢ 35 နံၣ် ကဘၣ်လဲၤကဲသုး, ပိာ်မုၣ် 18 နံၣ်တုၤလၢ 27 နံၣ်သ့ၣ်တဖၣ် ကဘၣ်လဲၤကဲသုး. အဃိသတးဒီးတၢ်တခါန့ၣ် ဒ်ဆိကမိၣ်သးလၢအတၢ် အသူတထီၣ်အသၣ်တထီၣ်လၢၤဘၣ် ဒ်သိးလၢပသ့ၣ်ညါအသိး ပှၤစံၣ်ဖျိးန့ၢ်အီၤ လၢယိၤကီၢ်ဒီးအါအါ လၢထံဂုၤကီၢ်ဂၤဒီးအါအါလီၤ. အဃိသတးဒီးန့ၣ်ဒီး မၤက့ၤဝဲဒၣ်တသ့ မၤက့ၤဝဲဒၣ်တဘၣ်လၢၤဘၣ် ခါခါအံၤ ပနၢ်ဟူလူၤဖီၣ်န့ဆူၣ်က့ၤဝဲဒၣ် ပှၤ Rohingya လၢအိၣ်တ့ၢ်က့ၤဝဲဒၣ်သ့ၣ်တဖၣ်န့ၣ် ဒီးဘၣ်လဲၤကဲန့ဆူၣ်ဝဲဒၣ်ပယီၤသုး, ဒီးအဃိသတးဒီး ယဟ့ၣ်ဂံၢ်ဟ့ၣ်ဘါက့ၤ Rohingya ဖဲသုလဲၤကဲပယီၤသုးခါဒီး ကနၣ်ကီၢ်တၢ်ခွဲးတၢ်ယာ်မ့ၢ်လီၤဖျဲၣ်လီၤဟိဒီး သုစံၣ်မ့ၢ်ချုးတစံၣ် သုခးသံကဒါက့ၤနသုးခိၣ် မ့ၢ်သ့ဒီးခးသံကူစၢ်ဃီ, တမ့ၢ်လၢပှၤသ့ၣ်တဖၣ်န့ၣ် အကမုၢ်လၢ်တၢ်ဂ့ၤတၢ်ဝါလၢသုဖီခိၣ်ဘၣ်ယၢၤ, တၢ်တအိၣ်ဘၣ်အလီၢ်န့ၣ် ဆၢသုအီၣ်သုလီၤ. အဃိသတးဒီးန့ၣ် အပူၤကွံာ်န့ၣ်ဒီး မၤအၢမၤနးပှၤ Rohingya ထဲလဲၣ် တပာ်နီၢ်ဆိလၢပှၤ Rohingya ကဲပှၤကီၢ်ပယီၤဖိဘၣ်. တပာ်ဝဲဒၣ်နီၢ်ဆိလၢကဲပှၤကူဖိပှၤကညီဖိတၢ်လၢအိၣ်ဒီးအသးသမူဘၣ် ပာ်ဝဲဒၣ်လၢတၢ်ကလီၤကလးနီၢ်ဆိလီၤ. တုၤမ့ၢ်လၢကတၢၢ်ကတၢၢ်ဘျီ တၢ်ကီတၢ်ခဲတၢ်ဃံးတၢ်စံးပၢၢ်ထီၣ်ဘျီန့ၣ် မၢန့ၢ်ဆူၣ်ဝဲဒၣ်ပှၤသ့ၣ်တဖၣ်ဘၣ်လဲၤကဲသုးန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးက့ၤဝဲဒၣ်လၢအကတၢၢ်န့ၣ်ဒီး တၢ်ကရၢကရိတခါကိးဝဲဒၣ်မံၤလၢ Burma Affair and Conflict Study အဝဲပာ်ဖျါထီၣ်ဝဲဒၣ်လၢခါခါအံၤ တဲဝဲဒၣ် သုးလၢဘၣ်တၢ်မၢန့ၢ်ဆူၣ်လၢဝဲဒၣ် ကဘၣ်လဲၤကဲဝဲဒၣ်သုး ဒ်သိးဒီးပဒိၣ်ဟ့ၣ်လီၤတၢ်နဲၣ်လီၤန့ၣ် ခါခါအံၤန့ၣ် တဲဝဲဒၣ်ကအိၣ်ပှၤအဂၤ 5000 လံ. ပှၤအဂၤ 5000 အံၤန့ၣ် ဘၣ်တၢ်ဆှၢနုာ်ဃီၤ လၢသုးတၢ်မၤလိအလီၢ် 15 တီၤ လၢကီၢ်ဒီတဘ့ၣ်အပူၤန့ၣ်လီၤ. အခီပညီန့ၣ်ဒုး စးထီၣ်လၢမ့ၢ်အီၤလၢဟ့ၣ်လီၤတၢ်ကလုၢ်လါ February တုၤဝဲဒၣ်လၢခါခါအံၤ လါမ့ၤကတုၤလီၤန့ၣ် န့ၢ်ဝဲဒၣ်အသုးအဂၤ 5000 လံစ့ၢ်ကီးလီၤ တဲဝဲဒၣ်ဒ်န့ၣ်. ဒီး 5000 နာ်က့ဂ့ၤဒုး ယဆိကမိၣ်သးဒုး တမ့ၢ်လၢတၢ်လၢအကယၢၤဘၣ်ယၢၤ တၢ်သံန့ၢ်အီၤကိးမုၢ်နံၤဒဲး သံလၢတၢ်လီၢ်ကိးပူၤဒဲးလီၤ. ဒီးအစံၣ်ဖျိးဒီးအါအါ အသံဒီးအါအါ အဃိသတးဒီးန့ၣ်ဒုး ယဆိကမိၣ်သးဒုး 5000 ဒုး တမ့ၢ်လၢအကမၤပှဲၤကတၢ်န့ၣ်လၢကဲဆိးဘၣ်. တၢ်ကစီၣ်န့ၣ်ဒုးကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ် ဒ်သိးဒီးယတဲတ့ၢ်လံလၢတိၢ်ခိၣ်သိးလီၤ. ပှၤလၢအသးတအါန့ၢ်ဒံး 67 နံၣ်ဘၣ်သ့ၣ်တဖၣ်ဒုး တၢ်ဆိၣ်ဂ့ၤဆိၣ်ဝါဟဲတုၤအိၣ်သုလံ, သုကဘၣ်လဲၤကဲကဒါက့ၤသုးန့ၣ်လီၤ. ဘၣ်ဆၣ်နာ်က့ 55 နံၣ်တုၤလၢ 67 နံၣ်န့ၣ် ဒ်သိးဒီးယတဲဖဲမုၢ်ကီၢ်န့ၣ် ပှၤသ့ၣ်တဖၣ်န့ၣ် တလိၣ်ဖီၣ်ထီၣ်ကျိစံၣ်တဖှဲးစံၣ်တဖှီးလၢတၢ်ဒုးပျီပူၤဒုးတမ့ၢ်ဘၣ်. ပှၤသ့ၣ်တဖၣ်န့ၣ် ပှၤကဟ့ၣ်မူဒါအီၤလၢကဘၣ်အိၣ်ခိးက့န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် PPTV online အတၢ်ကစီၣ် လၢတနံၤညါအံၤ ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.